ကဲ အိၣ်ဆူၣ်အိၣ်ချ့နီၤ, ယတဲလၢယသးကမၤဝဲဒၣ်30 မံးနံးဒီး ခဲကဲအံၤ 39 မံးနံး နီၤက ခဲအံၤန့ၣ် ပကတဲလိာ်သးတၢ်ကစီၣ်လၢဘၣ်ဃးဒီး nuclear တၢ်ဂ့ၢ်နီၤ တမူတကိးသ့ၣ်, ကနၣ် nuclear တၢ်ဂ့ၢ်မ့ၢ်တဘိၣ်ဘၣ်ကျါဒီး လိၣ်ကနၣ်ဘၣ်နီၤ, အဝဲလၢတၢ်ကစီၣ်ခံဘိတဘိတနံၤညါအံၤ February 18 သီ 2026 န့ၣ်လီၤ. အမဲရကၤ ဒီး Russia နီၤ, အမဲရကၤဒီး Russia န့ၣ် ဘၣ်ဃးဝဲဒၣ်လၢ New START နီၤ အကဲ လံာ်ဃံးဃာ်လၢ တၢ်ဖီၣ်ဂၢၢ်ဖီၣ်ကျၢၤဝဲဒၣ် nuclear တၢ်ဖံးတၢ်မၤ တၢ်တ့အါထီၣ်ဝဲဒၣ် nuclear တၢ်ကခးဝဲဒၣ် nuclear သ့ၣ်တဖၣ်န့ၣ်န့ၣ် အလံာ်ဃံးဃာ်န့ၣ် အတၢ် expire နီၤ, အတၢ်သးသမူလၢာ်ဝဲဒၣ်ဖဲမဟါကအု February 5 သီ ဒ်သိးပတဲန့ၣ်မ့ၢ်နီၤ, ဒီးတုၤခဲခဲအံၤန့ၣ် မ့ၢ်ကမၤတမၤလၢ ဒီးဆဲးမၤလၢၤဘၣ်ဒီး Russia တဲကမၤတနံၣ်လၢအမဲရကၤတဲတအဲၣ်ဘၣ်, အမဲရကၤတဲတမၤလၢၤဘၣ် မၤလၢအသီ တ့ထီၣ်ဒီးလၢအသီတၢ်အၢၣ်လီၤသ့ၣ်တဖၣ်န့ၣ်မ့ၢ်နီၤ, လံာ်ဃံးဃာ်သ့ၣ်န့ၣ်ဒီး ပကတ့ထီၣ်ဒီးလၢအသီတဘ့ၣ်, တ့ထီၣ်ဒီးလၢအသီတဘ့ၣ်န့ၣ် တရူးကဘၣ်ပၣ်ဃုာ်ဒီးက့ၤ, တရူးကဘၣ်ပၣ်ဃုာ်ဒီးအဃိန့ၣ်ဒီး တရူးတကနၣ်ဃုာ်ဘၣ်, တရူးတကနၣ်ဃုာ်ဘၣ်ဒီးလၢ Russia ခီဒုဒီး အဝဲကလဲၤမၤန့ၢ်ဆူၣ်တရူးသ့ဧါ တသ့စ့ၢ်ကီးဘၣ်, ဒီးခဲခဲန့ၣ် အမဲရကၤဃုကျဲလဲၤလူလီၤ, ဒ်သိးလၢကဖီၣ်ဃံးဝဲဒၣ် တရူး, ဒီးကဆီၣ်သနံးဝဲဒၣ်တရူး ဒီးကမၢဝဲဒၣ် UN သ့ၣ်တဖၣ်န့ၣ် ဆီၣ်သနံးစ့ၢ်ကီးတရူး လၢကဟဲတွံၢ်နုာ်လီၤအသးလၢ New START nuclear လံာ်ဃံးဃာ်တၢ်အၢၣ်လီၤအပူၤန့ၣ် ဃုကျဲဝဲဒၣ်အဘိဘိန့ၣ်လီၤ. ဒီးပမ့ၢ်ကနၣ်လၢတရူးဒီး ပတဲလဲၣ် တဲဆၢဝဲဒၣ်အမဲရကၤဒီး ပာ်ဒ့ၣ်ဘၣ်ကမၣ်လၢအမဲရကၤ, ကနၣ်လၢအမဲရကၤဒီး ပာ်ဒ့ၣ်ဘၣ်ကမၣ်လၢတရူး, ကဲခဲခဲပကတဲဝဲဒၣ်တၢ်ဂ့ၢ် New START နီၤ. တနံၤညါအံၤ တၢ်ကစီၣ်တဲဝဲဒၣ်ကအံၤ တမူသကိးသ့ၣ် ပူၤကွံာ်အနံၣ် 30 နီၤ, ပူၤကွံာ်အနံၣ် 30 လံန့ၣ် ထံကီၢ်လၢအပာ်လီၤသးလၢ super power ဒီးအတ့ထီၣ်ဝဲဒၣ် nuclear သ့ၣ်တဖၣ်န့ၣ် တၢ်တခးကွၢ်ဝဲဒၣ် nuclear လၢၤဘၣ် လၢအပူၤကွံာ်န့ၣ် တမူသကိးသ့ၣ် နခးယၤခးလၢတ့သ့တကးလဲၣ် ခးကွၢ်မ့ၢ်နီၤ, တမ့ၢ်တဲလၢခးလိာ်သးတမ့ၢ်ဘၣ် ပတဲခး တ့ဝံၤလီၤတဘၣ်ခးကွၢ်မ့ၢ်ဧါ, မ့ၢ်တခးကွၢ်နတသ့ၣ်ညါဘၣ်မ့ၢ် နတၢ်န့ၣ်မ့ၢ်အပိၢ်ဂီၤတပိၢ်ဂီၤမ့ၢ်ဧါ, ထဲလဲၣ်ထဲလဲၣ် မၤဂီၢ်တၢ်တမၤဂီၢ်တၢ် ဘၣ်ခးကွၢ်ဒီး ဒ်သိးပတဲန့ၣ် တၢ်လၢပှၤခးကွၢ်လၢ nuclear န့ၣ် အလီၢ်ဝဲဒၣ်သၢတီၤ လၢတၢ်ခးကွၢ်သ့နီၤ, ခးလၢထံလာ် ခးလၢကလံၤကျါ ခးဝဲဒၣ်လၢဟီၣ်ခိၣ်ပူၤ လၢကစၢၢ်ဖီလာ် လၢတၢ်မၤန့ၢ်ဝဲဒၣ်လီၢ်ကျဲလီၤတံၢ်လီၤဆဲး, အနံၣ် 30 လံ မတဂၤမးတခးကွၢ် nuclear လၢၤဘၣ် ခီဖျိသးလၢတၢ်အၢၣ်လီၤ UN သ့ၣ်တဖၣ်န့ၣ် ဖီၣ်ဂၢၢ်ဖီၣ်ကျၢၤဝဲဒၣ်လၢ တၢ်တဘၣ်မၤဘၣ်, အဝဲတမ့ၢ်တၢ်လၢအဂ့ၤဘၣ်, နတမၤသံ နခးကွၢ်နတမၤသံပှၤကမျၢၢ်ဖိဘၣ်နာ်က့န့ၣ် အတမ့ၢ်တၢ်လၢအဂ့ၤဘၣ် တၢ်စုၣ်တၢ်ပျၢ်မ့ၢ်နီၤ, ဒီးတမၤလၢၤဘၣ်, ဘၣ်ဆၣ်သနာ်က့ခဲန့ၣ် ဒ်သိးပတဲန့ၣ်မ့ၢ်နီၤ, ဒီး Donald Trump တဲဝဲအ့ တရူးခးကွၢ်ဝဲဒၣ် nuclear နီၤ မ့ၢ် Iran န့ၣ် အတၢ်ခးကွၢ်စ့ၢ်ကီးဝဲဒၣ် nuclear မနုၤမတၤ, အမဲရကၤနာ်က့ဘၣ်ခးဝဲသုနီၤ, အမဲရကၤနာ်က့ပှၤခးသ့ခးတသ့ဘၣ်လၢၤ ဘၣ်ခး ဘၣ်ခးကွၢ်ဝဲဒၣ်က့သုနီၤ တဲဝဲဒၣ်ကန့ၣ်, ဒီးခဲအံၤတဲဝဲဒၣ်လၢ အသီတဘျီကဒီးလံ လၢအမဲရကၤတဲဝဲဒၣ်တရူးန့ၣ် ခဲကဲအဝဲဟးဃုဝဲဒၣ်တရူးအတၢ်ကမၣ်မ့ၢ်နီၤ, ဒ်သိးလၢတရူးန့ၣ် ကဟဲဝဲနုာ်လီၤဝဲဒၣ်လၢအ New START nuclear တၢ်အၢၣ်လီၤပူၤမ့ၢ်နီၤ, ဒီးဃုဝဲဒၣ်နာ်က့န့ၣ် တၢ်အုၣ်ကီၤသးအိၣ်ဧါ ပတဲလၢ evidence မ့ၢ်နီၤ, တအိၣ်က့ဘၣ်, တအိၣ်က့ဘၣ်, ယတဲယဲဒီး ပှၤကညီအိၣ်လၢအမဲရကၤကတဲဒီးကနၣ်ဒီးဝဲတမုာ်နီၤဘၣ်, ဒီးတၢ်ကဲအံၤဒီးပတဲကဲလီၤ, ဒီးတၢ်ကစီၣ်ပာ်ဖျါဝဲဒၣ်ဒ်အံၤဒီး ပဘၣ်တဲဒ်အံၤလီၤ. ဒီးဘၣ်မနုၤဃိလဲၣ်န့ၣ် ဖဲခံကထိ ယကဒုးနဲၣ်သုတၢ်ဂီၤတဘ့ၣ်နီၤ ခီဒံး ယဟဲကၠီၤဝဲဒၣ် information လၢယမၤန့ၢ်ဝဲဒၣ်ဖဲဖဲအံၤ ယသးပ့ၤနီၣ် share လီၤဖဲအံၤဒီး ကဲ ကနၣ်အီၤ ဒီးမၤန့ၢ်အီၤဒ်သိးလၢတၢ်ဂ့ၢ်တၢ်ကျိၤနီၤ, ဖဲဖဲအံၤန့ၣ် နကထံၣ်ဝဲဒၣ်တၢ်ဂီၤတဘ့ၣ်လၢယ share န့ၣ်နီၤ, ခံကထိ ကမၤဒိၣ်ထီၣ်စဲးဖိ တၢ်တခါအံၤတဘျီခီ ယက့ၤကွၢ်က့ၤလၢ ယ TV ပူၤ ယကွၢ်တဖျါဒီး မ့ၢ်ပှၤဂၤကွၢ်ဖျါသ့ၣ်ညါဘၣ်, နီၤ အဝဲအံၤလၢ ဖဲလါယူၤ22 သီလၢ 2020 န့ၣ် ခဲခဲအံၤနီၤ အဝဲအမဲရကၤဟဲခွဲးထီၣ်ဝဲဒၣ် တရူးအခံမ့ၢ်နီၤ, တဲဝဲဒၣ်လၢတရူးန့ၣ် အတၢ်ခးကွၢ်ဝဲဒၣ် nuclear, အတၢ်ခးကွၢ်ဝဲဒၣ် nuclear ဖဲယူၤ22 သီ 2020 အဝဲဒၣ် accusation နီၤ ပာ်ဒ့ၣ်ပာ်ကမၣ်ဝဲဒၣ်တရူး ခးခူသူၣ်ဝဲဒၣ်နီၤ တမ့ၢ်ခးလၢဒုးသ့ၣ်ညါဘၣ် ကိးဘျီကိးဘျီန့ၣ် လၢအပူၤကွံာ်လၢတချုးလၢ အပူၤကွံာ် လၢအပူၤကွံာ်တချုးအနံၣ် 30 ဒံးဘၣ်န့ၣ် အဝဲ ခီပညီနမ့ၢ်ခးကွၢ်န့ၣ် နကဘၣ်တဲကျၢၤမ့ၢ်ဧါ, နကဘၣ်တဲကျၢၤထံကီၢ် နကဘၣ်တဲကျၢၤ UN ဘၣ်ဆၣ်တုၤလၢလီၢ်ခံတၢ်ဘဲဝဲဒၣ်လၢတၢ်ခးကွၢ်တန့ၢ်လၢၤဘၣ်န့ၣ် ခးတန့ၢ်လၢၤဘၣ်, ဘၣ်သ့ၣ်မ့ၢ်ခးတရၢကခးခူသူၣ်လီၤ, ဘၣ်မနုၤဒီးပှၤတပျဲခးဘၣ်မ့ၢ်နီၤ, ပှၤတပျဲခးကွၢ်ဘၣ်အဃိသတးဒီး ကဲအဃိန့ၣ်တရူးန့ၣ် ခးခူသူၣ်ဝဲဒၣ်လၢကစၢၢ်ဖီလာ် လၢဟီၣ်ခိၣ်ဖီလာ်လၢ အမၤန့ၢ်ဝဲဒၣ်ဒီးအလီၢ်ကျဲ ကၠၢ်ကနၤလီၤတံၢ်လီၤဆဲးန့ၣ်လီၤ. အဝဲအံၤလၢ US တဲဝဲဒၣ်ကအံၤ US Assistant Secretary လၢအမ့ၢ်ဝဲဒၣ် အဝဲဒၣ် Christopher မ့ၢ်နီၤ Fox အဝဲန့ၣ်မ့ၢ်ဝဲဒၣ်ပှၤဘၣ်မူဘၣ်ဒါလၢကွၢ်ထွဲဘၣ်ဃးလၢအမဲရကၤ nuclear တဲဝဲဒၣ်ဒ်န့ၣ် အဃိသတးန့ၣ်ဒီး အတၢ် ဒ်သိးပတဲန့ၣ် တၢ်လၢ nuclear န့ၣ် နခးနီၢ်ကီၢ်မ့ၢ်ဂ့ၤ နမ့ၢ်ခးကွၢ်မ့ၢ်ဂ့ၤန့ၣ် အကမၤဟူးဝဲဒၣ်ဟီၣ်ခိၣ်ကတရူးသးဒ်သိးလၢ ကစၢၢ်မ့ၣ်အူပိၢ်ဖး ဒ်သိးလၢ ဟီၣ်ခိၣ်ဟူးဂၤစၢ်န့ၣ်မ့ၢ်မ့ၢ်နီၤ earthquake မနုၤမတၤန့ၣ် အဃိန့ၣ်ဒီး ဖဲန့ၣ်ဆၢကတီၢ်န့ၣ် တဲဝဲဒၣ်လၢ ပှၤအိၣ်ဝဲဒၣ်လၢ Kazakhstan နီၤ နမ့ၢ်ကွၢ်လၢပာ်န့ၣ် Kazakhstan န့ၣ် detecting station န့ၣ် တူၢ်ဘၣ်ဝဲဒၣ်လၢ ဟီၣ်ခိၣ်န့ၣ် အဟူးဝဲဒၣ် 2.75 မ့ၢ်နီၤ 2.75 magnitude န့ၣ်လီၤ. ပမ့ၢ်တဲလၢ 2.75 magnitude န့ၣ် တရူးတရူးဖးဒိၣ်ညါ နာ်က့အတဆူၣ်ထဲန့ၣ်ညါဘၣ်. မ့မ့ၢ်လၢတၢ်ခးကွၢ်ဝဲဒၣ် nuclear အပတီၢ်န့ၣ် အကဘၣ်ဟူးဝဲဒၣ်အါန့ၢ်ဒံးဝဲဒၣ် 2.75 magnitude ဒံး. အန့ၣ်လၢပှၤ expert ပှၤလၢအနုာ်ပံနၢ်ပၢၢ်သ့ၣ်တဖၣ်န့ၣ် တၢ်ပတဲန့ၣ် တရူးတဲတမျိုး အမဲရကၤတဲတမျိုး ဒီးတၢ်ကရၢကရိလၢတၢ်ဘၢၣ်စၢၤသ့ၣ်တဖၣ်န့ၣ်ဒီးတဲတမျိုး အဖီခိၣ်န့ၣ်ဒီး နတဲတမျိုး ယတဲတမျိုး whatever န့ၣ် အမဲရကၤန့ၣ် တဲဝဲဒၣ်လၢတရူးန့ၣ် လီၤဂာ်လၢအခးကွၢ်ခူသူၣ်ဝဲဒၣ် nuclear လၢကစၢၢ်ဖီလာ်လၢအကိးဝဲဒၣ်မနုၤလဲၣ် ဖဲအံၤကသုးထီၣ်စဲးဖိလီၤနီၤ. လၢအံၤန့ၣ် တရူးကီၢ်ကအိၣ်ဝဲဒၣ်လၢမုၢ်နုာ်ကလံၤထံး အကိးဝဲဒၣ်လၢတၢ်လီၢ်န့ၣ် အဝဲဒၣ် Lop Nur မ့ၢ်နီၤ. အဝဲဒၣ်တၢ်လီၢ်တတီၤလၢတရူးတ့ထီၣ်ဃာ်ဝဲဒၣ်န့ၣ် အကိးဝဲဒၣ်မံၤလၢ Lop Nur အကဲဝဲဒၣ် nuclear တၢ်ခးကွၢ်အလီၢ် ဒီးအဝဲကီၢ်ဆၢန့ၣ်န့ၣ် ကစဲးဘူးလိာ်သးဒီး Kazakhstan ကီၢ်ဆၢဖဲအံၤ ဒီးဖဲဖဲန့ၣ် တၢ်တဟူးဘၣ်ဝဲဒၣ် တရူးန့ၣ် အခးဝဲဒၣ်ဖဲတၢ်တလိၣ်အံၤ သနာ်က့ ပကတဲတမးလၢ အဝဲဟီၣ်ခိၣ်ဟူးဟီၣ်ခိၣ်တရူးသးန့ၣ် တအိၣ်ဝဲဒၣ်ဖဲဖဲဘၣ်. တုၤလၢအဝဲခးဝဲဒၣ်ဒံးအဖီခိၣ်န့ၣ် ဒီးလဲၤတရူးဘၣ်သးလၢ Kazakhstan လၢအကီၢ်မ့ၢ်နီၤ လၢ Kazakhstan အကီၢ်န့ၣ်ဒီး Kazakhstan န့ၣ် ထိၣ်ကွၢ်ဝဲဒၣ်အတၢ်ဟူးဝဲဒၣ် 2.75 magnitude န့ၣ်လီၤ. ဒီးခဲခဲတၢ်သံကွၢ်ဝဲဒၣ်ဒီး ခးလ့ၣ်အံၤဒီးကဘၣ်ဟူးလ့ၣ် ခးလ့ၣ်အံၤလဲၤဟူးလၢ Kazakhstan ဒီးကဲလဲၣ် ဘျီဒုဖဲန့ၣ် အမဲရကၤတဲဝဲဒၣ်ကဲအံၤ တဲဝဲဒၣ်လၢသုမ့ၢ်သ့ၣ်နီၣ်ထီၣ်က့ၤန့ၣ် ဖဲ 2020 June 22 သီန့ၣ် ပှၤအါဂၤတဲဝဲဒၣ် ဟီၣ်ခိၣ်ဟူးမနုၤမနုၤမး ဘၣ်ဆၣ်သနာ်က့ အမဲရကၤတၢ်ဝဲန့ၣ် တမ့ၢ်ဟီၣ်ခိၣ်ဟူးယိယိဘၣ်. မ့ၢ်ဝဲဒၣ်တရူးခးကွၢ်ဝဲဒၣ် nuclear တၢ်ခိၣ်သၣ်ဃံမ့ၢ်နီၤ nuclear စုကဝဲၤလၢ ကိးဝဲဒၣ်လၢတၢ်လီၢ်လၢကိးဝဲဒၣ် Lop Nur test site န့ၣ်လီၤ. ဒီးတဲဝဲဒၣ်ကဲအံၤနီၤ ဘၣ်မနုၤအဃိလၢတတူၢ်ဘၣ်ဘၣ်လဲၣ်နီၤ မတၤမးတတူၢ်ဘၣ်ဘၣ်လၢအဝဲဒၣ် ဟီၣ်ခိၣ်ဟူးလၢတၢ်လီၢ်ဖဲဖဲအံၤဘၣ် ဒီးဘၣ်လဲၤတူၢ်လံန့ၣ် တဲဝဲဒၣ်လၢ အမဲရကၤတဲဝဲဒၣ်လၢ တရူးန့ၣ် အတၢ်တ့ထီၣ်ဝဲဒၣ်တၢ်ခးကွၢ် nuclear န့ၣ် လၢဟီၣ်ခိၣ်ဖီလာ်နီၤ လၢကစၢၢ်ဖီလာ်နီၤ ခီပညီ အကိးဝဲဒၣ်ဒီးအမံၤသၣ်တၢ်မၤ ယကိးပိာ်အခံတဘၣ်ဘၣ်နီၤ ဘၣ်မနုၤအတ့ဝဲဒၣ်လၢမနုၤမတၤဒ်သိးလၢ အဝဲသ့ၣ်မ့ၢ်ခးကွၢ်ဝဲဒၣ်လံန့ၣ် တၢ်ချၢဃံန့ၣ် ပှၤတတူၢ်ဘၣ်ဘၣ်မ့ၢ်နီၤ ဒ်သိးလၢအဝဲသ့ၣ်ခးဝဲဒၣ်ဖဲတၢ်လီၢ်ဖဲဟီၣ်ခိၣ်ဝဲလၢဟီၣ်ခိၣ်ဖီလာ်န့ၣ် ဒ်သိးလၢအတၢ်တရူးသးန့ၣ် ပှၤလၢတၢ်ချၢဃံတတူၢ်ဘၣ်ကဲတမံၤမ့ၢ်နီၤ တ့ထီၣ်ဝဲဒၣ်ကကနနနီၤ တ့ဝဲဒၣ်အလီၢ်ကျဲမုၢ်မ့ၢ်နီၢ်နီၢ်လၢခးကွၢ်ဝဲဒၣ် ဒီးအခးဝဲဒၣ်နာ်က့န့ၣ် တမ့ၢ်အခးဝဲဒၣ်လၢ nuclear လၢအဃၢတရၢန့ၣ်ဘၣ်မ့ၢ်နီၤ test ကွၢ်ဝဲဒၣ် nuclear လၢအဖှံတရၢန့ၣ်လီၤ. ဒီးတ့န့ၢ်ဝဲဒၣ်ဒီးအလီၢ်ကျဲမုၢ်မ့ၢ်နီၢ်ဖီခိၣ်န့ၣ်ဒီး အမ့ၢ်ခးကွၢ်ဝဲနာ်က့န့ၣ် တဲဝဲဒၣ် ပှၤတသ့ၣ်ညါဘၣ် ပှၤတသ့ၣ်ညါထွဲဘၣ် ဒီးအဝဲတတဲကျၢၤစ့ၢ်ကီးဘၣ် ဘၣ်မနုၤဃိတဲကျၢၤတန့ၢ်ဘၣ် မ့ၢ်လၢပှၤ ban ဝဲဒၣ်မ့ၢ်နီၤ မတဂၤမး ခဲခဲအံၤန့ၣ် နံၣ် 30 ဝံၤလီၢ်ခံန့ၣ် မတဂၤမးခးကွၢ် nuclear တန့ၢ်ဘၣ်မ့ၢ်နီၤ. အဃိန့ၣ်ဒီးတဲဝဲဒၣ်ကဲန့ၣ် လၢတရူးန့ၣ်တ့ထီၣ်ဝဲဒၣ်အလီၢ်ကျဲမုၢ်နီၢ်န့ၣ် ခးဝဲဒၣ်န့ၣ်လီၤ. ဒီးအဝဲအံၤတခါလၢပတဲဝဲဒၣ်ဒီး the legal limbo နီၤ အဝဲဒၣ် CTBT Treaty တၢ်အၢၣ်လီၤအပူၤန့ၣ် sign ဝဲဒၣ်လၢပှၤတဘၣ်ခးဝဲဒၣ် nuclear နီတဘ့ၣ်နီတဂၤဘၣ်န့ၣ် ထံကီၢ်န့ၣ် အိၣ်ဝဲဒၣ် 187 ဘ့ၣ်ခဲအံၤ လၢအဝဲသ့ၣ် sign ဃုာ်ဝဲဒၣ်လၢတၢ်တဘၣ်ခးကွၢ်ဝဲဒၣ် nuclear ဘၣ်, တၢ်ခးကွၢ် nuclear န့ၣ်တဂ့ၤဘၣ်န့ၣ် ခီပညီ ban မ့ၢ်နီၤ ပှၤ ban ဝဲဒၣ်ထံကီၢ်လၢအတ့ထီၣ် nuclear သ့ၣ်တဖၣ်န့ၣ် တဘၣ်ခးကွၢ် nuclear န့ၣ် စးအိၣ်သးဖဲဖဲန့ၣ် တဆီတဆီဒီးတုၤလၢခဲခဲန့ၣ် ဒီးခဲခဲဒီးအမဲရကၤတဲဝဲဒၣ်လၢအဝဲအံၤတရူးနီၤ တရူး အဃိန့ၣ် တရူးမၤဝဲဒၣ်သ့ဒီးဘၣ်မနုၤဃိလၢယမၤတသ့ဘၣ်လဲၣ်, ယၤနဂ့ၢ်ယကဘၣ်ခးကွၢ်န့ၣ်လီၤ တဲဝဲဒၣ်ကကန့ၣ် အဃိဒီးတရူးအတဲဒီးကဲလဲၣ်နီၤ နသ့ၣ်ညါလီၤ တရူးတဲဝဲဒၣ်ဒ်အံၤ တရူးတဲဝဲဒၣ်လၢ အမဲရကၤန့ၣ် ဃုသးတၢ်ကမၣ်မးမးလီၤ စံးဒၣ်ဝဲ အမဲရကၤန့ၣ် ဃုထဲတရူးအတၢ်ကမၣ်ဒီး ဒ်သိးလၢကဟံးန့ၢ်ဝဲဒၣ်တၢ်ခွဲးတၢ်ယာ်ခါလၢမ့ၢ်အဲၣ်ဒိးမၤတၢ်တခါခါ အဝဲမ့ၢ်အဲၣ်ဒိးမၤတၢ်တခါခါ စံးတၢ်ဒိခဲကဲန့ၣ် အဝဲအဲၣ်ဒိးခးကွၢ် nuclear ဒီးမၤလဲၤမၤက့ၤပူၣ်လီၤတၢ်ကမၣ်လၢအဝဲတရူးခိၣ်တရူးန့ၣ် ကဲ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 န့ၣ် ဒီးတဲဝဲဒၣ်လၢအဝဲဒၣ် lack evidence မ့ၢ်နီၤ လၢအတအိၣ်ဝဲဒၣ်ဒီးတၢ်အုၣ်ကီၤဘၣ် ခးမါဝဲဆိကမိၣ်ဝဲတဲဝဲကဲန့ၣ်ဒီး ကၠီညါလီၤဝဲကဲန့ၣ် ကၠီညါလီၤဝဲကဲန့ၣ် ဒ်သိးလၢကန့ၢ်ဝဲဒၣ်တၢ်ခွဲးတၢ်ယာ်လၢအဝဲနာ်က့ကဘၣ်ခးန့ၣ်လီၤ. Lack of evidence နီၤ lack of evidence စံးဒၣ်န့ၣ် တၢ်အုၣ်ကီၤသး တၢ် evidence တအိၣ်နီတမံၤဘၣ်. ဒီးတၢ်ကရၢကရိလၢအအိၣ်လၢတၢ်ဘၢၣ်စၢၤ ဒ်သိးလၢပတဲအကွၢ်ထွဲဝဲဒၣ် ကွၢ်ကၠူၣ်ကွၢ်လဲၤဝဲဒၣ်ထံကီၢ်တဘ့ၣ်ဘ့ၣ်လၢအိၣ်ဒီး nuclear ခးကွၢ်ခးကွၢ်နာ်က့န့ၣ် တၢ်ကရၢကရိလၢဟူးဂဲၤသ့ၣ်တဖၣ်န့ၣ် တဲဝဲတထံၣ်န့ၢ်စ့ၢ်ကီးတၢ်အုၣ်ကီၤသး ဒ်သိးလၢအမဲရကၤတဲက့ၢ်ဘၣ် တၢ်အုၣ်ကီၤသးမ့ၢ်အိၣ်တမံၤမံၤဒီး ကတဲတမံၤဒီး တအိၣ်က့ၢ်ဘၣ်နာ်က့ဒီး အမဲရကၤအီၤတတဲဝဲဒၣ်ဒ်န့ၣ် ဒီးလၢပှၤလၢအဟးဃုတၢ်အုၣ်ကီၤသး ဃုတဘၣ်ယဲၢ်ဘၣ် တရူးနာ်က့ဒီး တဲဝဲတမ့ၢ်စ့ၢ်ကီးဘၣ် အန့ၣ်တခါ မ့တမ့ၢ်တသ့ၣ်ညါဘၣ်နီၤ လၢတၢ်ကစီၣ်တဲဝဲဒၣ်ကဲန့ၣ် လၢတရူးတဲက့ၢ် အမဲရကၤတဲက့ၢ်အံၤ ဒီးတၢ်ကရၢကရိသ့ၣ်တဖၣ်လၢအဟူးဂဲၤဝဲဒၣ်န့ၣ် တဲဝဲဒၣ်ဒ်န့ၣ်လၢတထံၣ်စ့ၢ်ကီးဝဲဒၣ်တၢ်အုၣ်ကီၤသးဘၣ်န့ၣ်လီၤ. ဒီးမ့မ့ၢ်ဒ်အံၤသၢပျီဒီး အမဲရကၤန့ၣ် အသးမ့ၢ်တမံဘၣ် ဒီးမ့ၢ်တဲဝဲဒၣ်လၢတရူးန့ၣ် မၢဝဲတၢ်ဟဲဝဲနုာ်လီၤလၢ nuclear တၢ်အၢၣ်လီၤ new START အပူၤ ဒီးတဝဲနုာ်က့ၢ်ဘၣ် ဒီးဃုဝဲအတၢ်ကမဲာ်ဆံးခွဲးခဲခဲ ဒ်သိးလၢ အဝဲပှၤကဆီၣ်သနံးဝဲဒၣ် UN နာ်က့န့ၣ် ကဆီၣ်သနံးဝဲဒၣ်တရူးစ့ၢ်ကီးလၢကဟဲ ကဟဲ ကဟဲဝဲနုာ်ဝဲဒၣ်လၢတၢ်အၢၣ်လီၤအပူၤမ့ၢ်ဧါ. ဘၣ်မနုၤတၢ်တခါအံၤရ့ဒိၣ်မး တမူတကိးသ့ၣ်ဟီၣ်ခိၣ်ချၢဒီတဖျၢၣ်န့ၣ် အဝဲဒၣ် UNSC UN သ့ၣ်တဖၣ်န့ၣ် ပာ်သူၣ်ပာ်သးဝဲဒၣ် မ့ၢ်တၢ်လၢပကဘၣ် keep ဝဲဒၣ်ဟီၣ်ခိၣ်ချၢတဖျၢၣ်အံၤလၢအ safe မ့ၢ်နီၤ. ပမ့ၢ်တဲလၢကီၢ်တဘ့ၣ်တဘ့ၣ်ဒုးလီၤအသးခးကၠိလီၤအသးန့ၣ်န့ၣ် တၢ်ဒုးတၢ်ယၤလံ. သနာ်က့န့ၣ် အဝဲတၢ်ဟးဂီၤ တၢ်ဟးဂူာ်ဟးဂီၤန့ၣ် အကအိၣ်ထီၣ်ဝဲဒၣ်ဖဲလၢ တၢ်ဒုးပျီ တၢ်ဒုးအကီၢ်သ့ၣ်တဖၣ်န့ၣ်လီၤ. ပမ့ၢ်တဲလၢ nuclear အပျီအပတီၢ်လံန့ၣ် မ့ၢ်ဒုးလီၤသးဘျီန့ၣ် ကဟးဂီၤဝဲဒၣ် ဟီၣ်ခိၣ်ချၢဒီတဖျၢၣ်လီၤမ့ၢ်နီၤ. ကဟးဂီၤဒၣ်ဟီၣ်ခိၣ်ဒီတဖျၢၣ်န့ၣ် လၢခီပညီပၢၤဃာ်အလီၢ်မ့ၢ်သ့န့ၣ် ဘၣ်ပၢၤဃာ်, တၢ်သိၣ်တၢ်သီလၢဖီၣ်ဃံးအလီၢ်မ့ၢ်န့ၣ် ဘၣ်ဖီၣ်ဃံး တဘၣ်မၤဟးဂီၤဘၣ်. မ့ၢ်ဟးဂီၤလီၤန့ၣ် နကဟံးတၢ်ခွဲးတၢ်ယာ် ယကဟံးတၢ်ခွဲးတၢ်ယာ်, သူၣ်မ့ၢ်တဂ့ၤသးမ့ၢ်တဂ့ၤဘၣ်န့ၣ် ခီပညီ နခးကွၢ်ဒီးယကခးကွၢ်, နခးကွၢ်ယခးကွၢ်လၢလၢလီၤဒီးထံကီၢ်လၢအဂၤနာ်က့ကဟူးထီၣ်က့လီၤ. ဘျီန့ၣ်ခးကိးကိးတကဲထီၣ်ဘၣ်တမူတကိးသ့ၣ် ဒီးဖဲဖဲအံၤန့ၣ် ကဲတၢ်သံကွၢ်အိၣ်ထီၣ်ဝဲဒၣ်လၢမ့မ့ၢ်ဒ်န့ၣ်တဘျီဒ်န့ၣ် အမဲရကၤနာ်က့ဒီး မ့ၢ်တဲဝဲလၢတရူးခးသ့ ယခးကဘၣ်သ့ Iran နာ်က့န့ၣ် ခးခူသူၣ် nuclear ဒ်သိး Iran လၢတဲဝဲသး nuclear တအိၣ်နီတဘျီဘၣ်ဆၣ်သနာ်က့န့ၣ် အဝဲဒၣ်တၢ်ကွၢ်စူၣ်ဝဲဒၣ်လၢအခးဝဲဒၣ် အမျိာ်လၢ missile န့ၣ် လၢအတီဝဲဒၣ် nuclear န့ၣ်န့ၣ် ဘၣ်သ့ၣ်သ့ၣ်မ့ၢ် Iran တၢ်အိၣ်ဧါ ဒ်သိးပတဲန့ၣ်မ့ၢ်နီၤ. ဒီးဒ်လဲၣ်ဒ်လဲၣ်ဒီး အမဲရကၤတဲဝဲယခးကဘၣ်သ့စ့ၢ်ကီးန့ၣ် မ့ၢ်တၢ်လၢအညီဧါ, သကိးအိၣ်ထီၣ်ဝဲဒၣ်မ့ၢ်တၢ်လၢအညီ နီၢ်ကီၢ်တၢ်တခါအံၤတဲလၢပူၤကွံာ်တဘျုးဘျီလံ အမဲရကၤန့ၣ် အဝဲမ့ၢ်သးခးကွၢ်ဝဲဒၣ် nuclear န့ၣ် မ့ၢ်တၢ်လၢအညီဘၣ်. ဘၣ်မနုၤအဃိလဲၣ် တၢ်ကခးကွၢ်ဝဲဒၣ် nuclear န့ၣ် နကဘၣ်တ့ထီၣ်န့ၢ်အလီၢ်ကျဲ, နကဘၣ်န့ၢ်စ့ၢ်ကီးဝဲဒၣ် approve မ့ၢ်နီၤ, တၢ်ကဘၣ်ဒုး approve စ့ၢ်ကီးနၤလၢတၢ်ဖီခိၣ် အဝဲတဆီတဆီန့ၣ် take time န့ၣ် 36 လါ, 36 လါန့ၣ် ပှဲၤနံၣ်လီၤ 2 နံၣ်ဧါ 3 နံၣ်ဧါမ့ၢ်နီၤ, ဖဲဖဲန့ၣ်န့ၣ် 3 နံၣ်ဧါ 36 လါ 3 နံၣ်ဒွးက့ၤနံၣ်ဒွးက့ၤလါတဘၣ်လဲၣ်, 36 နံၣ်န့ၣ် 36 လါန့ၣ် အကဲ3 နံၣ်မ့ၢ်နီၤ, at least န့ၣ် နကလိၣ်ဘၣ်တၢ်ဆၢကတီၢ်န့ၣ် 36 လါလၢ နကခွဲးလီၤဘၣ်မ့ၢ်ခွဲးလၢနကခးကွၢ်ဝဲဒၣ် nuclear န့ၣ်လီၤ. အဃိသတးဒီး ကလိလၢကခးကွၢ်န့ၣ် ဘၣ်တ့ထီၣ်အလီၢ်ကျဲ ဘၣ်မၤဘှီထီၣ် construction နီၤ ဘၣ်မၤမူနီၢ်နီၢ် ပှၤတၢ်ကဘၣ်ဒုး approve နီၤ, ဘၣ်ဆၣ်သနာ်က့ခဲအံၤ တမူတကိး တၢ်လၢပတဘၣ်သးပ့ၤနီၣ်ဘၣ်န့ၣ် အဝဲတၢ်တဟ့ၣ်အခွဲးဘၣ်နီၤ, UN တဟ့ၣ်အခွဲးလၢထံကီၢ်နီတဘ့ၣ်န့ၣ် တဘၣ်ခးကွၢ်ဝဲဒၣ် nuclear ဘၣ်. ဒ်သိးလၢကမၤလီၤစှၤဝဲဒၣ် တၢ်ဟးဂူာ်ဟးဂီၤ တၢ်ဆီၣ်သနံး လၢဟီၣ်ခိၣ်ချၢအံၤမ့ၢ်နီၤ, တုၤလၢအပတီၢ်လၢနခးကွၢ်မ့ၢ်န့ၢ်လံဘျီန့ၣ် ဆူမဲာ်ညါတကဲး တၢ်လၢပှၤကညီန့ၣ် ယံာ်ယံာ်လီၤန့ၣ် အဝဲမ့ၢ်အၢအၢယံာ်လီၤန့ၣ် အဝံထီၣ်နးထီၣ်လီၤ. ခးကွၢ်ယံာ်လီၤန့ၣ် ခးနီၢ်ကီၢ်ကသ့ အလီၤဂာ်က့ၤသိးလၢတၢ်စုတၢ်ဝဲၤန့ၣ် အလီၤဂာ်သိးလၢတၢ်ဂ့ၢ်လိာ်ကွဲလၢအဝဲသ့ၣ်ဂီၢ်လီၤမ့ၢ်နီၤ, မၤသံတၢ်နာ်က့တစးလၢၤဘၣ်, ကမၤလၢဟ့ၣ်ယၤယအိၣ်တၢ်စိတၢ်ကမီၤ မ့ၢ်ဝဲလၢနမၤယၤဘူၣ်ယၤမၤနၤဘူၣ်ကဲ နမၤသ့ယမၤသ့အၢကဲန့ၣ်မျိုးမ့ၢ်နီၤ, အဃိန့ၣ်ဒီးပှၤလၢအအိၣ်လၢတၢ်ချၢတၢ်ကရၢကရိသ့ၣ်တဖၣ်န့ၣ် ဖီၣ်ဃံးဖီၣ်ဂၢၢ်ဃာ်ဝဲဒၣ်, သနာ်က့ဒီးအမဲရကၤဟီန့ၣ် တဲဝဲဒၣ်ကဲမ့ၢ်နီၤ, အဃိန့ၣ်ဒီးအဝဲအံၤနီၤ တရူးနီၤ 2020 န့ၣ် နခး, အဃိန့ၣ်ဒီးယၤန့ၣ်ယဘၣ်ခး, အဃိန့ၣ်ဒီးခဲခဲအံၤန့ၣ် နကဘၣ်နုာ်လီၤဝဲဒၣ်, ဘၣ်မနုၤလဲၣ် ခဲခဲန့ၣ်တရူးန့ၣ် အ nuclear အိၣ်ဝဲဒၣ်အဖျၢၣ်500နီၤ, အ nuclear ခိၣ်သ့ၣ်အိၣ်ဝဲဒၣ်အဖျၢၣ် 200 ဒီးတိၤဃာ်ဝဲဒၣ်လၢ 500 ဒီးတိၤဃာ်ဝဲဒၣ်လၢ 2030 န့ၣ် အတၢ်ကဘၣ်အိၣ်ဝဲဒၣ်1000နီၤ, အတၢ်ကဘၣ်အိၣ်ဝဲဒၣ်1000န့ၣ်လီၤ. ခဲခဲန့ၣ် တရူးန့ၣ် အတ့ဝဲဒၣ် nuclear clearance နီၤ, အမဲရကၤမး surprise အမဲရကၤဖုးဘၣ်သးဒံး လၢတဆိကမိၣ်လၢတရူးန့ၣ် ကစုကစုကမှဲကမှဲ ကချ့တဘၢၣ်ဘၢၣ်မး မၤလဲၤမၤက့ၤတနံၣ်တနံၣ်တၢ် update ဝဲဒၣ် nuclear ခိၣ်သၣ်ဃံန့ၣ် အတၢ်ထီ clearance အဃိန့ၣ် အမဲရကၤဒွးဃာ်ဝဲဒၣ်လၢမ့ၢ် 2030 လၢတရူးတၢ်ကအိၣ်တဖျၢၣ်1000 အဃိန့ၣ် ပဘၣ်မၤတၢ်မံၤမံၤသ့ ပကဘၣ်ဖီၣ်ဃံး ဘၣ်ဃုကျဲနီၤ, အဃိန့ၣ် Donald Trump ဃုကျဲဃုပူၤကမၤဝဲဒၣ်လဲကူလီၤ, ကဲဒီးဃုဝဲဒၣ်ဒ်သိးလၢ ဆီၣ်သနံးဝဲဒၣ်က့ၤ ဒီးဃုဝဲဒၣ်တၢ်ကမၣ်က့ၤ ဒီးကွဲနုာ်ဝဲဒၣ်လၢတၢ်အၢၣ်လီၤပူၤက့ၤ နာ်က့တရူးမးတကနၣ်ဃုာ်ဝဲ တရူးမးတခဲဘၣ်, တရူးဝဲဒၣ်လၢနဃုဝဲဒၣ်ကျဲဃုဝဲဒၣ်ပူၤတဲအမဲရကၤမ့ၢ်နီၤ, ဃုကျဲဃုပူၤဒီးပူၣ်ထီၣ်တၢ်ကမၣ်လၢယခိၣ်ဒ်သိးလၢကဟ့ၣ်န့ၢ်တၢ်ခွဲးတၢ်ယာ်လၢ ကခးကွၢ် nuclear န့ၣ်လီၤ. အနီၢ်ကီၢ်န့ၣ် နမ့ၢ်ခးတဘၣ်ဃးယၤဘၣ်, ယဲယတခး nuclear ဘၣ်, နတဲက့ၤန့ၣ် လဲၤဒီး evidence မ့ၢ်နီၤ, အဝဲန့ၣ်လၢတရူးတခီ အဝဲန့ၣ်သုဆိကမိၣ်ကလဲၣ် ပတသ့ၣ်ညါဘၣ်နီၤ လၢပတဲဘၣ်အသး လၢခဲခဲအံၤတရူးဒီးအမဲရကၤအဘၢၣ်စၢၤနာ်က့န့ၣ် ပဘၣ်ကွၢ်ကၠူၣ်စ့ၢ်ကီးဝဲဒၣ်ဒီး nuclear တၢ်တဲတခါန့ၣ်လီၤ. ကဲတရူးမ့ၢ်တဝဲနုာ်ဘၣ်န့ၣ် အမဲရကၤခဲခဲန့ၣ် အဲၣ်ဒိးဝဲဒၣ်လၢ New START က့ၤကဒါက့ၤအသီတဘျီန့ၣ် ကစးထီၣ်လၢအသီမ့ၢ်ဧါ Donald Trump န့ၣ် အဃိန့ၣ် ကဘၣ်ဂ့ၤန့ၢ်ဒံးဝဲဒၣ်လၢ Obama မၤပာ်ဝဲဒၣ်ဒ်အံၤနီၤ, Obama မၤဝဲဒၣ်န့ၣ် ညၣ်သံလီၤ. အဃိန့ၣ် သးကမၤလၢအဂ့ၤဒံး, အဃိန့ၣ် မၤဂ့ၤဒ်လဲၣ် သးကကွဲနုာ်ဘၣ်ဒီးတရူးမ့ၢ်ဧါ, ကွဲတရူးတန့ၢ်ဘၣ်ခဲခဲအံၤနီၤ, ဃုတရူးတၢ်ကမၣ်လဲၤလူၤသိးလၢတရူးန့ၣ် တၢ်ကဆီၣ်သနံးကဟဲဝဲနုာ်ဝဲဒၣ် ဒီးမ့မ့ၢ်လၢ Putin မ့ၢ် Putin န့ၣ် တတဲအါဘၣ်, Putin န့ၣ် တဲဝဲဒၣ်လၢသးကမၤတနံၣ်, အဲၣ်ဒိးမၤဝဲဒၣ်တနံၣ်တဘျီနံၣ်တဘျီလီၤ. ဘၣ်ဆၣ်သနာ်က့န့ၣ် Trump န့ၣ် မၤနီတနံၣ်မၤနီတခါဘၣ်, ပကမၤလၢအသီခဲလၢာ်နီၤ. အဃိန့ၣ် ပကကွၢ်ဒီးပှၤသၢဂၤန့ၣ် မ့ၢ်ကဟဲဆ့ၣ်နီၤဝဲဒၣ်လၢ table ခိၣ်ဒီးကဆဲးလီၤသကိးဝဲဒၣ်မံၤလၢ New START ကကဲထီၣ်ဧါ, ကကဲထီၣ်လၢအဆိချ့ဧါ, ကကဲထီၣ်ဆံးလဲၣ်, မ့ၢ်တကဲထီၣ်လၢၤဘၣ်ခီဧါ, ပတသ့ၣ်ညါဘၣ်န့ၣ်လီၤ. ဒ်သိးပတဲသးလၢ IMF မ့ၢ်နီၤ, လၢညါတၢ်အၢၣ်လီၤလၢ IMF တၢ်မၤပာ်ဝဲဒၣ်န့ၣ် ကီၢ်ခိၣ် Donald Trump မၤဟးဂီၤဝဲဒၣ် ဝံၤလီၢ်ခံ ကဲထီၣ်လၢၤဘၣ်, တၢ်ကဲထီၣ်နီတမံၤလၢၤဘၣ်, အဝဲဟးဂီၤလၢကၠီလီၤ. ဒီးတုၤခဲခဲန့ၣ် အဝဲတဆဲးလဲၤအသးလၢၤဘၣ်. ဒီးဆူမဲာ်ညါန့ၣ် ဒီးတၢ်ကစီၣ်တဘျုးခါညါ အဝဲသ့ၣ်တဲဝဲဒၣ်လၢ 2030 တနံၤညါ 2026 ယၤနီၤ 2030 န့ၣ် ဘၣ်သ့ၣ်သ့ၣ်လၢဟီၣ်ခိၣ်သၣ်ဒူသၢဘျီန့ၣ် ကကဲထီၣ်ဝဲဒၣ်သ့, ကွၢ်ဝဲဒၣ်လၢထံကီၢ်တဘ့ၣ်တဘ့ၣ် တၢ်ပာ်ဖှိၣ်စုကဝဲၤ ထံကီၢ်တဘ့ၣ်ဘ့ၣ် အဝဲဃုအ့ၣ်လီၤလိာ်သး ထံကီၢ်တဘ့ၣ်ဘ့ၣ် ပကတဲလဲၣ်ဒီးကတဲာ်ကတီၤထီၣ်သးလၢတၢ်အိၣ်သးဆီတန့ၢ်ဖီခိၣ်န့ၣ် ဘၣ်သ့ၣ်လၢတနံၣ်ညါခံနံၣ်ညါကဲထီၣ်ဒံးဘၣ် နာ်က့န့ၣ် 2030 န့ၣ် အလၢ်လၢ်အိၣ်ဝဲဒၣ်လၢဟီၣ်ခိၣ်တၢ်ဒုးသၢဘျီကကဲထီၣ်န့ၣ်လီၤ. တဲဝဲဒၣ်ကဲန့ၣ်မ့ၢ်နီၤ ပကကွၢ်ဒံး 2030 ဒံးဘၣ်ဒီး သံဒံးဘျီလၢကအိၣ်မူဒံးဧါ မ့ၢ်အိၣ်မူဒီး ပကကွၢ်ဒီးစဝါသနာ်မ့ၢ်မၤသးကဲလဲၣ် ဒီးဟီၣ်ခိၣ်တၢ်ဒုးသၢဘျီဘျီမ့ၢ်ကဲထီၣ်န့ၣ် အကနၣ်န့ၣ်တၢတဘျီခံဘျီန့ၣ်နီၤ တဒ်သိးလၢ တၢတဘျီခံဘျီဘၣ် တၢတဘျီခံဘျီန့ၣ်ဖးနးယါ ပှၤသံလၢအကကွဲၢ်တဖၣ်ကကွဲၢ်ကွဲၢ်လၢဆံ မ့ၢ်သၢဘျီဘျီဒ်န့ၣ် မၤဝဲယၤန nuclear ယၤ nuclear မ့ၢ်နီၤ အဝဲန့ၣ်ပကထံၣ်ဘၣ်ဝဲဒၣ်န့ၣ်လီၤ. အန့ၣ်တခါနီၤ ပှၤနီၤတဲဘၣ်သးထံၣ်လၢအမဲရကၤခး Iran လံ ယၤသ့ၣ်ယဘၣ်သးထံၣ်လီၤတမူကီးသ့ၣ် ဘၣ်သးထံၣ်ကီးလီၤ အမဲရကၤတခးဒံးဘၣ် နာ်က့အမဲရကၤ ကတီၤထီၣ်အသးလံနီၤ တၢ်ဂ့ၢ်တခါန့ၣ် ပကဲဘူးဝဲဒၣ် ဒီးပဂုာ်ကျဲးစၢး follow ဝဲဒၣ် မ့ၢ်အမၤသးဒ်လဲၣ်နီၤ ဒီးလၢ Ukraine စ့ၢ်ကီးတနံၤညါအံၤ 18 သီ 19 အဝဲသ့ၣ်နာ်က့န့ၣ် စးထီၣ်တဲဒၣ် ခဲမုၢ်ဆ့ၣ်မးန့ၣ် ပကနၢ်ဟူဝဲဒၣ်တၢ်အစှၤကဟဲထီၣ်ဒ်လဲၣ်နီၤ လၢ Ukraine ဒီး Russia အစီၤနီၢ်ခိၣ်တၢ်တဲဝဲဒၣ်တၢ်မုာ်တၢ်ခုၣ်တၢ်ဒုးတၢ်ယၤဂ့ၢ်စ့ၢ်ကီးန့ၣ်လီၤ. စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်ဝဲဒၣ်တၢ်ကစီၣ်တဘိအံၤ တၢ်ဘျုးဒိၣ်မးလီၤ. လၢသု comment မ့ၢ်ဂ့ၤ သု share ဝဲဒၣ်ပှၤသးဂီၤမ့ၢ်ဂ့ၤ စုမုၢ်ကျၢၢ်မ့ၢ်ဂ့ၤ ပကထံၣ်လိာ်သးလၢခဲမုၢ်ဆ့ၣ်န့ၣ်လီၤ. တၢ်ဘျုးလီၤ.